ယွၤအပှၤဂီၢ်မုၢ်လၢအိၣ်လၢတၢ်လီၢ်တတီၤအံၤအပူၤ လၢပထံလီၢ်ကီၢ်တဘ့ၣ်အပူၤအဂီၢ်ဒုး ကမ့ၢ်ဝဲဒၣ် ဂီၤလၢအဂ့ၤကိးဂၤဒဲးန့ၣ်လီၤ. မ့မ့ၢ် ယွၤအပှၤဂီၢ်မုၢ်သ့ၣ်တဖၣ် လၢအိၣ်လၢထံချၢကီၢ်ချၢ ထံဂုၤကီၢ်ဂၤသ့ၣ်တဖၣ်အဂီၢ်ဒုး ကမ့ၢ်ဝဲဒၣ် နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢပာ်မူဒံးပှၤလၢဟီၣ်ခိၣ်တဘ့ၣ်အံၤအပူၤ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်ဒံးအီၤ လၢဆၢကတီၢ်ဒီးနၣ်ရံၣ်ဒ်သိးအံၤအဃိန့ၣ်ဒီး အဆိကတၢၢ်န့ၣ် စံးဘျုးက့ၤယွၤအဘျုးဖှိၣ်ဒိၣ်မး, ဒ်န့ၣ်အသိးစံးဘျုးက့ၤယွၤအပှၤဂီၢ်မုၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢ ဆၢကတီၢ်ဒီးနၣ်ရံၣ်အံၤ ကိးဒံနီၢ်ဂၤဒဲး စံးဘျုးဘၣ်က့ၤသု, ဒီးဆၢဂ့ၤဆၢဝါဘၣ်သုကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢအထူၣ်ဝဲတီၤဝဲသ့ၣ်တဖၣ် ကလီၤဘၣ်လၢသုလိၤ ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါအဆိန့ၣ်လီၤ. ဒီးတဂီၤညါအံၤ လၢတၢ်ဟ့ၣ်ဂံၢ်ဘါလိာ်သကိးပသး လၢကစၢ်ယွၤကလုၢ်ကထါအဂီၢ်န့ၣ် ယဃုထၢထီၣ်ဝဲဒၣ် လံာ်စီဆှံခံတီၤ ဖျါဖဲလံာ်ယိၤနါ ဆၢဒိၣ် 1 အဆၢဖိ 1 တုၤလၢ 2 န့ၣ် စံးဝဲဒၣ်လၢ ယွၤအကလုၢ်ဘၣ်စီၤအမံၤတဲအဖိခွါစီၤယိၤနါ ဒီးစံးဝဲဒၣ်, ဂဲၤဆၢထၢၣ်လဲၤဆူ နံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ်, ဒီးကိးထီၣ်တၢ်ထီဒါအီၤတက့ၢ်. မ့မ့ၢ်ခံတီၤတတီၤန့ၣ် ဖျါဖဲဒၣ်လံာ်ယိၤနါ အဆၢဒိၣ် 3 အဆၢဖိ 1 တုၤလၢ 2 န့ၣ်လီၤ. ဒီးယွၤအကလုၢ်ဘၣ်စီၤယိၤနါခံဘျီတဘျီ, ဒီးစံးဝဲဒၣ်, ဂဲၤဆၢထၢၣ်လဲၤဆူနံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ်, ဒီးကိးထီၣ်အီၤလၢတၢ်လၢယမၤလိာ်နၤတက့ၢ်. ပမ့ၢ်ကွၢ် လံာ်စီဆှံခံတီၤအံၤမ့ၢ်ဝဲဒၣ် တၢ်ကတိၤသ့ၣ်တဖၣ် လၢကစၢ်ယွၤကိးထီၣ်ဝဲဒၣ် စီၤယိၤနါ ဒ်သိးကလဲၤဝဲဒၣ်ဆူဝ့ၢ်နံၤနဝ့ ဒီးကိးထီၣ်ထီဒါ ဟ့ၣ်ပလီၢ်ဝဲဒၣ် ပှၤလၢအဘူၣ်ထီၣ်ဘါထီၣ်ဝဲဒၣ် တၢ်ဂီၤတၢ်ဖီၣ်သ့ၣ်တဖၣ်လၢအမ့ၢ် ပှၤနံၤနဝ့ဖိသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်န့ၣ် ကစၢ်ယွၤကိးထီၣ်ဝဲဒၣ် စီၤယိၤနါန့ၣ် ကအိၣ်ဝဲဒၣ်ခံဘျီ, အခီၣ်ထံးတဘျီန့ၣ် အဝဲသမၢဝဲဒၣ်ကစၢ်ယွၤ, ဒီးဃ့ၢ်ပူၤဖျဲးအသး, တဒိကနၣ်ယွၤအတၢ်ကိး, တဒိကနၣ်ဝဲဒၣ်ယွၤအတၢ်မၢလီၤအီၤဘၣ်. မ့မ့ၢ်ခံဘျီတဘျီမး အဝဲဒိကနၣ်က့ၤဝဲ ယွၤအတၢ်ကိး လၢတၢ်သူၣ်တဆူၣ်သးတဆူၣ်အပူၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီး လၢတနံၤအံၤ လၢလံာ်စီဆှံခံတီၤအံၤအဖီခိၣ်န့ၣ် ပကဟံးန့ၢ်သကိးအသးတၢ်ဂံၢ်တၢ်ဘါ လၢတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ဂဲၤဆၢထၢၣ်လဲၤ, ဂဲၤဆၢထၢၣ်လဲၤန့ၣ်လီၤ. ပမ့ၢ်ကွၢ်လၢ လံာ်စီဆှံ ပယီၤကျိာ်လံာ်စီဆှံန့ၣ် စံးဝဲဒၣ်လၢ ထးသွားလော့, စံးဝဲဒၣ်လၢထးသွားလော့. မ့မ့ၢ်လၢကလၤဝါကျိာ်လံာ်စီဆှံန့ၣ် စံးဝဲဒၣ်လၢ get up and go, get up and go န့ၣ်လီၤ. အဃိန့ၣ်ဒီး တၢ်ကတိၤတဘီလၢအမ့ၢ်ဂဲၤဆၢထၢၣ်လဲၤ, ဂဲၤဆၢထၢၣ်လဲၤလီၤန့ၣ် ယသ့ၣ်နီၣ်ထီၣ်က့ၤ ဖဲယဖျိထီၣ်အတီၤ 10 အဆၢကတီၢ်န့ၣ် ယပၢ်တဲဝဲဒၣ် နဖျိထီၣ်အတီၤ 10 လံအဃိသတးန့ၣ် နကဘၣ်ထီၣ်ဝဲဒၣ်ဖၠၣ်စိမိလီၤ. ဘၣ်ဆၣ် ယဒုးထီၣ်နၤဖၠၣ်စိမိန့ၣ် မ့ၢ်ဒၣ်နကသ့ၣ်ညါဝဲဒၣ် ဟီၣ်ခိၣ်တၢ်ကူၣ်ဘၣ်ကူၣ်သ့, နကဒိးန့ၢ်ဘၣ်ဟီၣ်ခိၣ်တၢ်ကူၣ်ဘၣ်ကူၣ်သ့အဂ့ၢ်န့ၣ်လီၤ. ဘၣ်ဆၣ် နထီၣ်ဖၠၣ်စိမိမံဝံၤန့ၣ် နကဘၣ်က့ၤထီၣ်လံာ်စီဆှံကၠိန့ၣ်လီၤ. ဖဲဆၢကတီၢ်ဖဲန့ၣ်န့ၣ် အဝဲတဲယၤအဆၢကတီၢ်န့ၣ် ယခိၣ်နူာ်ညါပူၤ ယတဆိကမိၣ်တၢ်မနုၤမး, ဒီးယခိၣ်နူာ်ညါပူၤစ့ၢ်ကီးတၢ်မနုၤမးတအိၣ်ဘၣ်. အဃိန့ၣ်ဒီး တုၤမ့ၢ်ဖၠၣ်စိမိယထီၣ်ဝံၤန့ၣ် ယဂုာ်ကျဲးစၢး, ယအဲၣ်ဒိးဂုာ်ကျဲးစၢးဖံးတၢ်မၤတၢ်, ဃုတၢ်ဖံးတၢ်မၤ, ဃုကျိၣ်ဃုစ့လၢယသးသမူတၢ်လဲၤဆူညါအဂီၢ်လီၤ. ယတသ့ၣ်နီၣ်ထီၣ်က့ၤ ယပၢ်တဲယၤလၢယကထီၣ်လံာ်စီဆှံကၠိဘၣ်. ဖဲန့ၣ်ယပၢ်တဲသ့ၣ်နီၣ်ထီၣ်ကဒီးယၤအသီတဘျီ, နကဘၣ်ထီၣ်လံာ်စီဆှံကၠိလီၤ. အခဲအံၤနကၠိဝံၤလံအဃိသတးန့ၣ် လဲၤဟံးန့ၢ် form သ့ၣ်တဖၣ်ဒီး ပတံထီၣ် form ဒီး ဒ်သိးနကထီၣ်ဘၣ်လံာ်စီဆှံကၠိအဂီၢ်န့ၣ် တဲယၤ, ဘၣ်ဆၣ်န့ၣ် ယတဒိကနၣ်အီၤဘၣ်, ယသမၢဘၣ်, ယသမၢဘၣ်အီၤဒီး ယစ့ဆံးအီၤဘၣ်နီၤ, မ့ၢ်ဘၣ်တဲန့ၣ် ယစ့ဆံးအီၤ ယတဲဝဲဒၣ် ယကဃုတၢ်ဖံးတၢ်မၤ ဒီးယကမၤတၢ်ဖံးတၢ်မၤတခါခါမံဝံၤမးန့ၣ် ယကက့ၤထီၣ်လံာ်စီဆှံကၠိလီၤ. ဘၣ်ဆၣ်န့ၣ် ယပၢ်န့ၣ် သ့ၣ်ညါလၢယဟးကွၢ်ဃုတၢ်ဖံးတၢ်မၤ ယဟးပတံထီၣ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ်လီၤန့ၣ် အဝဲ တဲထီၣ်ဝဲဒၣ်တၢ်ကတိၤတဘီ, ဆဲးထၢၣ်လဲၤဆူနမုၢ်ဂၤအိၣ်, ဘၣ်လၢယမုၢ်ဂၤအီၤန့ၣ် မၤဒၣ်လၢလံာ်စီဆှံကၠိ ဆိုတော့ လဲၤဆူနမုၢ်ဂၤအိၣ် ဒီးဟ့ၣ်ဃ့တၢ်ကူၣ်တၢ်ဖးလၢနမုၢ်ဂၤအိၣ်, ဒ်သိးနကထီၣ်လံာ်စီဆှံကၠိအဂီၢ်လီၤန့ၣ်, ဖဲန့ၣ်မးယဆဲးထၢၣ်လဲၤဝဲဒၣ်ဆူယမုၢ်ဂၤအိၣ် လၢတၢ်သူၣ်တဆူၣ်သးတဆူၣ်အပူၤလီၤ. ယလဲၤဒီးယမုၢ်ဂၤန့ၣ် ဟဲက့ၤစိာ်န့ၢ်ယၤ form သ့ၣ်တဖၣ်, ဒီးက့ၤပတံထီၣ်န့ၢ်ယၤ form သ့ၣ်တဖၣ်, တုၤဆၢကတီၢ်မးန့ၣ် ယထီၣ်က့ၤလံာ်စီဆှံကၠိ ဒီးယမၤဘၣ် ယမၤက့ၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ယွၤအတၢ်ကိးနီၢ်နီၢ်, ယွၤအတၢ်ဃုထၢနီၢ်နီၢ်လံန့ၣ် ပဃ့ၢ်ပူၤဖျဲးပသး ဒ်လဲၣ်ဒ်လဲၣ်မးတန့ၢ် တသ့လ့ၤတက့ၢ်ဘၣ်. ပဃ့ၢ်ပူၤဖျဲးပသး ဆူအံၤဆူန့ၣ် ဘၣ်ဆၣ်ဒီး လီၢ်ခံကတၢၢ်န့ၣ် ဒ်ယွၤအတၢ်ကိးပှၤနီၢ်နီၢ်အသိးန့ၣ်လီၤ. ပဘၣ်မၤက့ၤဒၣ်ယွၤအတၢ်ဖံးတၢ်မၤန့ၣ်လီၤ. အဃိန့ၣ်ဒီး တုၤဆၢကတီၢ်ဒီးနၤအံၤခဲအံၤန့ၣ် ခီဖျိလၢယွၤအတၢ်ကိး ယွၤအတၢ်ဃုထၢယၤနီၢ်နီၢ်အဃိန့ၣ်ဒီး ယအိၣ်ဆၢထၢၣ်ဘၣ်လၢ ကစၢ်ယွၤတၢ်ဖံးတၢ်မၤအပူၤ, ဒီးယမၤဘၣ်ဒ်ကစၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်ဒၣ်ယွၤအတၢ်ဃုထၢနီၢ်နီၢ် ယွၤအတၢ်ကိးထီၣ်ယၤနီၢ်နီၢ်အဃိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလံာ်စီဆှံကတီၢ်အံၤစ့ၢ်ကီး ပမ့ၢ်တဲလၢ ဝံယိၤနါ, စီၤယိၤနါလံန့ၣ် ဖဲပအိၣ်ဖိသၣ်လံၤလံၤဆၢကတီၢ်န့ၣ် ပနၢ်ဟူတ့ၢ်လံ တၢ်တဲဖိတယုၢ်အံၤ တလီလီၢ်, စီၤယိၤနါဒီးညၣ်ဖးဒိၣ်အဂ့ၢ်, ဒီးပသ့ၣ်ညါဘၣ်လၢ စီၤယိၤနါန့ၣ် သမၢဘၣ်ကစၢ်ယွၤ တဒိကနၣ်ကစၢ်ယွၤအကလုၢ်အဃိန့ၣ်ဒီး ညၣ်ယူၢ်လီၤအီၤ တၢ်သ့ၣ်တဖၣ်န့ၣ် ပမိၢ်ပပၢ်သ့ၣ်တဖၣ် တဲပၠးပှၤ ဒ်တၢ်တဲဖိတယုၢ်အသိးန့ၣ် ပနၢ်ဟူဘၣ်တလီၢ်လီၢ်န့ၣ်လီၤ. အဃိန့ၣ်ဒီး တဂီၤညါအံၤစ့ၢ်ကီး ပကမၤလိက့ၤသကိး လံာ်ယိၤနါ စီၤယိၤနါအဂ့ၢ်န့ၣ်လီၤ. ပမ့ၢ်ကွၢ် ယိၤနါအခီပညီန့ၣ်မ့ၢ်ဝဲဒၣ်ထိၣ်လွံၢ်, ထိၣ်လွံၢ်လၢအမ့ၢ်ဝဲဒၣ်တၢ်ဃူတၢ်ဖိးအပနီၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် စီၤအမံၤတဲအဖိခွါ လၢအိၣ်ဝဲဒၣ်ဖဲဝ့ၢ်ကၤသဃ့ဖ့ၣ် အိၣ်ဘူးဒီးဝ့ၢ်နစၤရံးလၢအမ့ၢ် ကစၢ်ယ့ၣ်ၡူးခရံာ်အဝ့ၢ်န့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ဖိတခါအံၤလၢအမ့ၢ်ဂဲၤဆၢထၢၣ်လဲၤအဖီခိၣ်န့ၣ် တဂီၤအံၤ ပကမၤလိသကိး တၢ်နီၤဖးဖိခံဘီန့ၣ်လီၤ. တၢ်နီၤဖးတၢတဘီန့ၣ်မ့ၢ်ဝဲဒၣ် ဂဲၤဆၢထၢၣ်လဲၤလၢတၢ်ဒိကနၣ်, ဂဲၤဆၢထၢၣ်လဲၤလၢတၢ်ဒိကနၣ်န့ၣ်လီၤ. ပမ့ၢ်စးထီၣ်ကွၢ်ဖဲ ယိၤနါ, လံာ်ယိၤနါအဆၢဒိၣ် 1 အဆၢဖိ 1 တုၤလၢ 6 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤကိးထီၣ်ဝဲဒၣ် စီၤယိၤနါ ဒ်သိးကလဲၤထီဒါဒီးဟ့ၣ်ပလီၢ်ဝဲဒၣ် ပှၤနံၤနဝ့ဖိသ့ၣ်တဖၣ်လၢအမၤတၢ်ဒဲးဘး မၤတၢ်အၢတၢ်သီအကလုာ်ကလုာ်သ့ၣ်တဖၣ် ဒ်သိးကဃၣ်က့ၤအသးဆူကစၢ်ယွၤအအိၣ် ဒီးဒ်သိးကပီၢ်ယၢ်လီၤက့ၤအသးအဂီၢ်န့ၣ် ကစၢ်ယွၤမၢလီၤဝဲဒၣ် စီၤယိၤနါန့ၣ်လီၤ. ပမ့ၢ်ကွၢ်န့ၣ် ဖျါလၢကစၢ်ယွၤန့ၣ် အဲၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ်ဒီး အဲၣ်စ့ၢ်ကီးဝဲဒၣ်ကလူးဂၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးကစၢ်ယွၤကိးထီၣ်ဝဲဒၣ် စီၤယိၤနါ လၢကလဲၤဆူဝ့ၢ်နံၤနဝ့ ဘၣ်ဆၣ်စီၤယိၤနါန့ၣ် တဒိကနၣ်ဝဲဘၣ်. အဝဲလဲၤဝဲဒၣ်ဆူဝ့ၢ်တၢ်ၡူး လၢအိၣ်လၢဝ့ၢ်နံၤနဝ့အမုၢ်နုာ်တကပၤန့ၣ်လီၤ. အဝဲတအဲၣ်ဒိးလဲၤဟ့ၣ်ထီၣ်ဝဲဒၣ်တၢ်ကစီၣ်ဆူဝ့ၢ်နံၤနဝ့ဖိသ့ၣ်တဖၣ်အအိၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် ယွၤမၢလီၤအီၤ ဒ်သိး ယွၤမၢလီၤအီၤ ဘၣ်ဆၣ်ဒီးအဝဲတအဲၣ်ဒိးလဲၤန့ၣ် တမ့ၢ်လၢအဝဲလဲၤဝဲတဘူးပျံၤတၢ်အဃိဘၣ်. မ့မ့ၢ်တခီန့ၣ် အဝဲတအဲၣ်ဒိးလၢကစၢ်ယွၤ ကပျၢ်ဝဲဒၣ်ပှၤနံၤနဝ့ဖိသ့ၣ်တဖၣ်အတၢ်ကမၣ် ဒ်သိးကပူၤဖျဲးက့ၤလၢ ပှၤနံၤနဝ့ဖိသ့ၣ်တဖၣ်ကပူၤဖျဲးက့ၤလၢယွၤအတၢ်စံၣ်ညီၣ်အဂီၢ်န့ၣ် အဝဲတအဲၣ်ဒိးသးလီၤဘၣ်. အဃိန့ၣ်ဒီးအဝဲကျဲးစၢးဃ့ၢ်ပူၤဖျဲးအသး ဒီးအဝဲဒိးထီၣ်ဝဲဒၣ်ကဘီ ဒီးလဲၤဝဲဒၣ်ဆူဝ့ၢ်တၢ်ၡူးန့ၣ်လီၤ. ပမ့ၢ်ကွၢ်ကဒီးဖဲ လံာ်ယိၤနါအဆၢဒိၣ် 1 အဆၢဖိ 7 တုၤလၢ 10 ပူၤန့ၣ် ပကထံၣ်ဘၣ်ဝဲဒၣ် တုၤမ့ၢ်အဝဲဒိးထီၣ်ဝဲဒၣ်ကဘီလံန့ၣ် ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်ဖးဒိၣ်, တုၤဒၣ်လဲာ် ဘူးတ့ၢ်မးလၢကဘီတဘ့ၣ်အံၤ ကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ခီဖျိလၢတၢ်မၤသးတမံၤအဃိန့ၣ်ဒီး ကဘီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်, ဒီးကိးထီၣ်ဝဲဒၣ်အကစၢ်ဒၣ်ဝဲ ဆူၣ်ဆူၣ်, ဒီးအဝဲသ့ၣ်တဖၣ်တ့ၢ်လီၤကွံာ်တၢ်ဖိတၢ်လံၤသ့ၣ်တဖၣ်ခဲလၢာ်ဆူပီၣ်လဲၣ်အပူၤန့ၣ်လီၤ. ပမ့ၢ်ကွၢ် ပှၤကဘီဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ဃုသ့ၣ်ညါလီၤတံၢ်ဝဲဒၣ်လၢ တၢ်အၢအံၤ ဘၣ်အဝဲသ့ၣ်န့ၣ် မ့ၢ်လၢမနုၤအဃိလဲၣ်, မ့ၢ်လၢမတၤအဃိလဲၣ်န့ၣ် အဝဲသ့ၣ်တဖၣ်ဃုသ့ၣ်ညါဝဲ, ဒီးအဝဲသ့ၣ်တဖၣ်မၤဝဲဒၣ်တၢ်ဖး, ဖီၣ်ဝဲဒၣ်တၢ်ဖး, ဒီးတၢ်ဖးတခါအံၤန့ၣ် လီၤဘၣ်ဝဲဒၣ်လၢ စီၤယိၤနါအအိၣ်န့ၣ်လီၤ. ဒီးပမ့ၢ်ကွၢ်န့ၣ် ဖဲန့ၣ် ပှၤကဘီဖိသ့ၣ်တဖၣ်န့ၣ် သံကွၢ်သံဒိးဝဲဒၣ် စီၤယိၤနါ အိၣ်တၢ်အဆိးတၢ်အလီၢ်, ဒီးတုၤမ့ၢ်အဝဲသ့ၣ်နၢ်ဟူဘၣ်တၢ်ကစီၣ် နၢ်ဟူဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢစီၤယိၤနါအိၣ်လီၤန့ၣ် အဝဲသ့ၣ်ပျံၤတၢ်ဖုးတၢ်, ဖျါလၢအဝဲသ့ၣ်ပျံၤတၢ်န့ၣ် အဝဲသ့ၣ်ပျံၤဝဲဒၣ် ယွၤလၢအမ့ၢ်အတီတဂၤအံၤန့ၣ် အါန့ၢ်ဒံးအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ကလံၤမုၢ်လပီသ့ၣ်တဖၣ်လီၤန့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံတီအံၤပူၤန့ၣ်လီၤ. ပမ့ၢ်ဆဲးကွၢ်ကဒီးဖဲအဆၢဖိ 11 တုၤလၢ 17 န့ၣ် ပကထံၣ်ဘၣ်ကဒီးဝဲဒၣ် တုၤမ့ၢ်ပှၤဂီၢ်မုၢ်သ့ၣ်တဖၣ် သ့ၣ်ညါဝဲလၢ အဝဲသ့ၣ်ဘၣ်ကွၢ်ဆၢၣ်မဲာ်ကလံၤမုၢ်, ကလံၤမုၢ်ဖးဒိၣ်တခါအံၤဒ် မ့ၢ်ဒၣ်လၢစီၤယိၤနါအဃိလီၤန့ၣ် အဝဲသ့ၣ်သံကွၢ်ဝဲဒၣ်စီၤယိၤနါလၢ ကလံၤမုၢ်တခါအံၤ ကလံၤမုၢ်အံၤ ဒ်သိးကဂၢၢ်ကွံာ်ဝဲဒၣ်အဂီၢ် ပကဘၣ်မၤမနုၤလဲၣ်, ပကဘၣ်မၤအီၤဒ်လဲၣ်. ဘၣ်ဆၣ်အဝဲသ့ၣ်မၤဝဲမနုၤမးတသ့တန့ၢ်လၢၤဘၣ်. အဃိန့ၣ်ဒီးအဝဲသ့ၣ်ဃ့ဝဲဒၣ် တဲဝဲဒၣ်စီၤယိၤနါလၢ ဒ်သိးကစံၣ်ညီၣ်န့ၢ်ဝဲဒၣ်တၢ်ဂ့ၢ်တခါအံၤအဖီခိၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် စီၤယိၤနါန့ၣ် အဝဲစံၣ်ညီၣ်ဝဲဒၣ်, စံၣ်ညီၣ်က့ၤဝဲဒၣ်တၢ်ဂ့ၢ်တခါအံၤဒ်လဲၣ်န့ၣ် ဒုးမ့ၢ်အဝဲသ့ၣ်တ့ၢ်လီၤကွံာ်ဝဲဒၣ်ဆူပီၣ်လဲၣ်ပူၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ဖျါလၢစီၤယိၤနါန့ၣ် အိၣ်ဒီးတၢ်သူၣ်ဂၢၢ်သးကျၢၤ လၢတၢ်မ့ၢ်တၢ်တီတခါအံၤအဖီခိၣ်, လၢအဝဲဒၣ် အဝဲတတူၢ်လိာ်ဘၣ်ဝဲဒၣ် ကစၢ်ယွၤအတၢ်ကိး, တတူၢ်လိာ်ဘၣ်ဝဲဒၣ် ယွၤအတၢ်မၢလီၤအီၤ, ဒီးဃ့ပူၤဖျဲးအသးလၢယွၤအဃိန့ၣ်ဒီး ယွၤဒုးအိၣ်ထီၣ်, ယွၤမၤထီၣ်, ယွၤဒုးအိၣ်ထီၣ်ဝဲဒၣ် ကလံၤမုၢ်လပီတခါအံၤန့ၣ် ခီဖျိလၢအဝဲအဃိန့ၣ် အဝဲသ့ၣ်ညါက့ၤဝဲဒၣ်လီၤတံၢ်လီၤဆဲးန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်ကဘီဖိသ့ၣ်တဖၣ်န့ၣ် တအဲၣ်ဒိးလၢ တအဲၣ်ဒိးတ့ၢ်လီၤဝဲဒၣ် စီၤယိၤနါဆူပီၣ်လဲၣ်ပူၤဘၣ်. အဝဲသ့ၣ်ကျဲးစၢးကၢၢ်က့ၤဝဲဒၣ်ကဘီ ဘၣ်ဆၣ်ဒီးအဝဲသ့ၣ်မၤဝဲတန့ၢ်အဃိန့ၣ်ဒီး လီၢ်ခံကတၢၢ်န့ၣ် ဘၣ်တ့ၢ်လီၤဝဲဒၣ် စီၤယိၤနါဆူပီၣ်လဲၣ်အပူၤ, ဒီးပမ့ၢ်ကွၢ်တုၤမ့ၢ်စီၤယိၤနါ တုၤလီၤလၢပီၣ်လဲၣ်အပူၤန့ၣ် တဘျီဃီန့ၣ် တၢ်ခဲလၢာ်န့ၣ် ဘၣ်လီၢ်ဘၣ်စးက့ၤဝဲဒၣ်န့ၣ်လီၤ. ပမ့ၢ်ကွၢ်မ့မ့ၢ်စီၤယိၤနါလၢဘၣ်တၢ်တ့ၢ်လီၤဆူပီၣ်လဲၣ်ပူၤတဂၤန့ၣ် ကစၢ်ယွၤတလဲၤသဒၣ်အီၤဘၣ်. ယွၤကတဲာ်ကတီၤဆိပာ်စၢၤညၣ်ဖးဒိၣ်တဘ့ၣ်လၢစီၤယိၤနါအဂီၢ် ဒ်သိးကထူၣ်ဖျဲးထီၣ်ကွံာ်လၢတၢ်သံန့ၣ်လီၤ. အဃိန့ၣ်ဒီး ပမ့ၢ်ဆၢကွၢ်ကဒီးဖဲ လံာ်ယိၤနါ ဆၢဒိၣ် 2 ဆၢဖိ 1 တုၤလၢ 11 န့ၣ် ပကထံၣ်ဘၣ်ကဒီး ဖဲလၢစီၤယိၤနါအိၣ်လၢညၣ်ဟၢဖၢပူၤ 3 နံၤ 3 သီဝံၤအဆၢကတီၢ်န့ၣ် အဝဲ ဘါထုကဖၣ်ဆူယွၤအအိၣ်, 3 နံၤ 3 သီအဆၢကတီၢ်န့ၣ် အဝဲဘါထုကဖၣ်ဆူယွၤအအိၣ် လၢတၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးနာ်ဝဲဒၣ်စ့ၢ်ကီးလၢယွၤကမၤထူၣ်ဖျဲးထီၣ်က့ၤအီၤ, ဒီးတဘျီဃီန့ၣ် အဝဲ အၢၣ်လီၤဝဲဒၣ် ဒီးဒိကနၣ်က့ၤဝဲဒၣ် ကစၢ်ယွၤအတၢ်ကိး ဒီးကစၢ်ယွၤတၢ်မၢလီၤအီၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ခီဖျိလၢ လံာ်ယိၤနါ, ဝံယိၤနါအတၢ်လဲၤခီဖျိအံၤအဃိန့ၣ်ဒီး ပဒိးန့ၢ်ဘၣ်က့ၤတၢ်မၤလိလၢ ယွၤလၢပဘူၣ်ထီၣ်ဘါထီၣ်အီၤတဂၤ, ပစူၢ်အီၤနာ်အီၤတဂၤ အံၤ ပာ်မူပှၤလၢဟီၣ်ခိၣ်ချၢတဘ့ၣ်အံၤအပူၤန့ၣ် တမ့ၢ်တၢ်ကလီကလီဘၣ်. တဒုးအိၣ်ပှၤကလီကလီဘၣ်. ကစၢ်ယွၤအိၣ်ဒီးတၢ်တိာ် တၢ်မုၢ်လၢ် တၢ်ကွၢ်စိ တၢ်သုးတၢ်ကျဲၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ် ပသ့ၣ်ညါဘၣ်ဝဲဘၣ်န့ၣ်လီၤ. ပာ်ပှၤ ဒီးသူပှၤလၢအလီၢ်ကျဲဒၣ်ဝဲစုာ်စုာ်လီၤ. တုၤမ့ၢ်ယွၤဃုထၢပာ်လီၤပှၤနီၢ်နီၢ်လံန့ၣ် ပမ့ၢ်တအဲၣ်ဒိးမၤနာ်က့ ပဃ့ၢ်ပူၤဖျဲးပသးဒ်လဲၣ်ဒ်လဲၣ် ပသမၢအီၤဒ်လဲၣ်ဒ်လဲၣ်ဘၣ်ဆၣ် ပမၤတသ့လ့ၤတက့ၢ်ဘၣ်. ဒ်အမၢပှၤအသိး ဘၣ်ဆၣ်ဒီး ဒ်အမၢပှၤအသိး ပမ့ၢ်ဒိကနၣ်အီၤ, ပမ့ၢ်တူၢ်လိာ်အီၤ, ပမ့ၢ်မၤအီၤလံန့ၣ် အဝဲဟ့ၣ်ဂံၢ်ဘါပှၤ, ဒီးမၤလၢထီၣ်ပှဲၤထီၣ်က့ၤ ကဲမ့ၢ်တၢ်လၢအလိၣ်ဒီးပှၤသ့ၣ်တဖၣ်န့ၣ်လီၤ. လိၣ်ဒၣ်ထဲလၢပကဒိကနၣ်အီၤ, ပကတူၢ်လိာ်အတၢ်သုးတၢ်ကျဲၤ, ဒီးပကမၤအဂ့ၤကတၢၢ် ဒ်သိးယွၤအလၤကပီၤ ကအိၣ်ဖျါထီၣ်ဝဲဒၣ် ခီဖျိပတၢ်အိၣ်မူအိၣ်ဂဲၤလီၤန့ၣ် မ့ၢ်တၢ်အကါဒိၣ်ကတၢၢ်တမံၤလၢကစၢ်ယွၤ ကတိၤတၢ်ဒီးပှၤန့ၣ်လီၤ. ဒီးတၢ်ခံမံၤတမံၤန့ၣ် မ့ၢ်ဝဲဒၣ် ဂဲၤဆၢထၢၣ်လဲၤဒ်ယွၤနဲၣ်ပှၤအသိး, ဂဲၤဆၢထၢၣ်လဲၤဒ်ယွၤနဲၣ်ပှၤအသိးန့ၣ်လီၤ. ပမ့ၢ်ကွၢ်ကဒီးဖဲ လံာ်ယိၤနါဆၢဒိၣ် 2 ဆၢဖိ 10 ပူၤန့ၣ် ပကထံၣ်ဘၣ်ဝဲဒၣ် ယိၤနါအိၣ်ဝဲဒၣ်လၢညၣ်ဟၢဖၢပူၤ 3 နံၤ 3 နၤအလီၢ်ခံန့ၣ် ညၣ်ဖးဒိၣ်တဘ့ၣ်န့ၣ် ဘီၣ်ထီၣ်ဝဲဒၣ်, ဘီၣ်ထီၣ်က့ၤဝဲဒၣ် ဝံယိၤနါအဃိန့ၣ်ဒီး အဝဲအိၣ်မူဘၣ်ဒံး, အိၣ်မူဘၣ်ဒံး, ဒီးယွၤကလုၢ်ဘၣ်ကဒီးအီၤခံဘျီတဘျီ, ဒ်သိးကလဲၤဝဲဒၣ်ဆူဝ့ၢ်နံၤနဝ့အဂီၢ်န့ၣ်လီၤ. ပမ့ၢ်ကွၢ်ကဒီးဖဲလံာ်ယိၤနါအဆၢဒိၣ် 3 အဆၢဖိ 3 န့ၣ် ဝံတၢ်ကစီၣ် ပကထံၣ်ဘၣ်ဝဲဒၣ် ဝံတၢ်ကစီၣ်လၢယွၤနဲၣ်အီၤ ယွၤဒုးကတိၤအီၤန့ၣ် မ့ၢ်တၢ်မနုၤလဲၣ်န့ၣ် အိၣ်ဒ်အနံၣ် 40 ဒီးနံၤနဝ့ကဘၣ်တၢ်မၤဟးဂီၤကွံာ်အီၤလီၤ. အိၣ်ဒ်အနံၣ် 40 ဒီးနံၤနဝ့ကဘၣ်တၢ်ဟးဂီၤကွံာ်အီၤလီၤ. တၢ်အံၤန့ၣ်မ့ၢ်ဝဲဒၣ် ဝံတၢ်ကစီၣ်လၢကစၢ်ယွၤဒုးကတိၤအီၤန့ၣ်လီၤ. ပမ့ၢ်ကွၢ်ဝ့ၢ်နံၤနဝ့န့ၣ်မ့ၢ်ဝဲဒၣ်ဝ့ၢ်ဖးဒိၣ်တဖျၢၣ်, ဝ့ၢ်ဖးဒိၣ်တဝ့ၢ်လၢဘၣ်လၢာ်ဝဲဒၣ် သဲသီကျၢကျဲ ဒီးဖဲန့ၣ် ဝံယိၤနါန့ၣ် ဘၣ်စံၣ်တဲၤတဲလီၤတၢ်တတီၤ တလီၢ်ဝံၤတလီၢ် တတီၤဝံၤတတီၤန့ၣ်လီၤ. ပမ့ၢ်ကွၢ်ကဒီးဖဲ လံာ်ယိၤနါအဆၢဒိၣ် 3 အဆၢဖိ 4 န့ၣ် ပကထံၣ်ဘၣ်ကဒီးဝဲဒၣ် ဝံတဂၤအံၤ ဟ့ၣ်ထီၣ်ဝဲဒၣ်တၢ်ကစီၣ် ဒ်ယွၤဒုးကတိၤအီၤ, ဒ်ယွၤဒုးနဲၣ်အီၤအသိးန့ၣ်ဝံၤန့ၣ် ပထံၣ်ဘၣ်ဝဲဒၣ် ပှၤနံၤနဝ့ဖိသ့ၣ်တဖၣ်န့ၣ် ဒိကနၣ်တူၢ်လိာ်က့ၤအတၢ်ကစီၣ်တဘျီဃီ ဒီးပှၤဝ့ၢ်ဖိခဲလၢာ် ပၢၢ်လၢစီၤလိၣ်စီၤပၤသ့ၣ်တဖၣ်ဒၣ်လဲာ် စူၢ်က့ၤနာ်က့ၤ ဒီးဃၣ်က့ၤအသးဆူယွၤအအိၣ်, ဒီးကူထီၣ်သိးထီၣ်ဝဲဒၣ် ထၢၣ်တၢ်ကံးညာ် ဒီးဆ့ၣ်နီၤလၢဖးဆါကျါ, ဒီးတအီၣ်တအီတၢ်လၢၤဘၣ်. အဝဲသ့ၣ်ဒုးတၢ်အီၣ်တၢ်အီ, တုၤလၢလၢဆၣ်ဖိကီၢ်ဖိသ့ၣ်တဖၣ်ဒၣ်လဲာ် ကျၢၢ်ဘဲအသးလၢထၢၣ်တၢ်ကံးညာ်, ဒီးကိးထီၣ်ယွၤလၢတၢ်ပီၢ်ယၢ်လီၤက့ၤသးနီၢ်နီၢ်. အဃိန့ၣ်ဒီးတၢ်သ့ၣ်တဖၣ်အံၤ မၤမုာ်မၤခုၣ်က့ၤယွၤအသးအဃိန့ၣ်ဒီး ယွၤပာ်ပတုာ်က့ၤဝဲဒၣ် တၢ်စံၣ်ညီၣ်သ့ၣ်တဖၣ် လၢအဝဲသ့ၣ်ကဘၣ်ဝဲဒၣ်န့ၣ်လီၤ. ယွၤတစံၣ်ညီၣ်အဝဲသ့ၣ်လၢၤဘၣ်. မ့ၢ်လၢအဝဲသ့ၣ်ဒိကနၣ်က့ၤဝဲဒၣ်ယွၤအတၢ်ကစီၣ်, မ့ၢ်လၢအဝဲသ့ၣ်ဒိကနၣ်က့ၤဝဲဒၣ်ယွၤအတၢ်နဲၣ်အီၤ, ယွၤအတၢ် အဝဲသ့ၣ်အိၣ်မူက့ၤဒ်ယွၤအတၢ်ဘၣ်အသးအဃိန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်ကဒီးဖဲ လံာ်ယိၤနါအဆၢဒိၣ် 4 အဆၢဖိ 1 တုၤလၢ 4 န့ၣ် ပကထံၣ်ဘၣ်ဝဲဒၣ် ယိၤနါ, ဝံယိၤနါန့ၣ် အဝဲကိးထီၣ်ဝဲဒၣ်ယွၤလၢတၢ်သးထီၣ်အပူၤ, ခီဖျိလၢယွၤအဲၣ်ဘၣ်ဝဲဒၣ်, ယွၤသးကညီၤဘၣ်ဝဲဒၣ် ပှၤနံၤနဝ့သ့ၣ်တဖၣ်အဃိန့ၣ်လီၤ. ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်ပီၢ်ယၢ်လီၤက့ၤအသး, ဃၣ်က့ၤအသးဆူယွၤအအိၣ်အဃိန့ၣ်ဒီး ယွၤတစံၣ်ညီၣ်က့ၤအဝဲသ့ၣ်တဖၣ်န့ၣ် ဖျါလၢဝံယိၤနါန့ၣ် အဝဲအသးတမုာ်ဘၣ်, အသးတခူဘၣ်. ဘၣ်မနုၤဃိလဲၣ်န့ၣ် ပှၤအၡူၢ်န့ၣ် မ့ၢ်ပှၤအံၣ်စရ့လးဖိသ့ၣ်တဖၣ်အဒုၣ်အဒါ, ဒီးမၤဟးဂီၤမၤအၢမၤနးတ့ၢ်လံ ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢဝ့ၢ်နံၤနဝ့စ့ၢ်ကီး မ့ၢ်ဝဲဒၣ်ဝ့ၢ်လၢအဘၣ်အၢဘၣ်သီ, ဝ့ၢ်လၢအမၤတၢ်ဒဲးဘး, မၤတၢ်အၢတၢ်သီအကလုာ်ကလုာ်အဃိန့ၣ်ဒီး ဝံယိၤနါန့ၣ် အဲၣ်ဒိးလၢယွၤကစံၣ်ညီၣ်ဝဲဒၣ် ဝ့ၢ်တဝ့ၢ်အံၤ ဒီးပှၤဝ့ၢ်ဖိသ့ၣ်တဖၣ်န့ၣ်လီၤ. လၢတၢ်သးထီၣ်အပူၤန့ၣ် ပကထံၣ်ဘၣ်ဝဲဒၣ် ဝံယိၤနါန့ၣ် ဟးထီၣ်လၢဝ့ၢ်ချၢ, ဒီးအဝဲလဲၤဆ့ၣ်နီၤလၢမၤတိတထူၣ်, မၤတိတထူၣ်အကဒုဖီလာ်, ပမ့ၢ်ကွၢ်လၢမၤတိန့ၣ် လၢပယီၤကျိာ်လံာ်စီဆှံန့ၣ် တဲဝဲဒၣ်လၢ ကြက်ဆူပင် န့ၣ်လီၤ. ကြက်ဆူပင် တထူၣ်အဖီလာ်, ဒီးအဝဲခိးကွၢ်လၢ်ဝဲဒၣ်တၢ်ကမၤအသးဒီးဝ့ၢ်တဝ့ၢ်န့ၣ်လီၤ. ဖဲန့ၣ်စီၤယိၤနါ သးခူလၢအဝဲအိၣ်ဘၣ်လၢမၤတိတထူၣ်အံၤအဖီလာ် လၢဟ့ၣ်အီၤတၢ်ကဒုအဃိန့ၣ်ဒီး အဝဲဆ့ၣ်နီၤအိၣ်ကဒုဝဲ, ဒီးဘၣ်ဆၣ်ခီဖျိလၢ ဝံအံၤမ့ၢ်ပှၤလၢအဲၣ်လီၤထဲအသး လူၤဖဲအသးမၤဖဲအသး, သူၣ်ဒိၣ်သးဖျိးဘၣ်ဝဲဒၣ်ကစၢ်ယွၤအဃိန့ၣ်ဒီး ကစၢ်ယွၤသိၣ်က့ၤသီက့ၤအီၤ, ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤသိၣ်လိအီၤလၢ မၤတိတထူၣ်လၢအမဲထီၣ်ဒိၣ်ထီၣ် အိၣ်ဒီးအကဒုဂ့ၤမးတထူၣ်အံၤန့ၣ် ယွၤမၤဟးဂီၤကွံာ်အီၤ, ခီဖျိတၢ်ဖိဃာ်သ့ၣ်တဖၣ်, ခီဖျိကလံၤမုၢ်သ့ၣ်, ကလံၤမုၢ်လီၢ်အဃိန့ၣ်ဒီး တၢ်တထူၣ်အံၤန့ၣ် လီၤနုာ်လီၤဘဲကွံာ်ဝဲ ချ့မးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် စီၤယိၤနါန့ၣ် ခီဖျိလၢမၤတိတထူၣ်အံၤ လီၤနုာ်လီၤဘဲကွံာ်ဝဲဒၣ် ခဲလၢာ်ခဲဆ့အဃိန့ၣ်ဒီး အဝဲလီၢ်ကီထွဲဝဲဒၣ်မၤတိတထူၣ်အံၤ လၢယွၤမၤဟးဂီၤကွံာ်ဝဲန့ၣ်လီၤ. အဃိန့ၣ်ဒီး လၢလံာ်ယိၤနါအဆၢဒိၣ် 4 အဆၢဖိ 9 တုၤလၢ 10 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤစံး, ဖဲန့ၣ် ဝံယိၤနါန့ၣ် စံးဆၢက့ၤဝဲဒၣ်လၢ ယသးထီၣ်တုၤယသံန့ၣ်ဂ့ၤလီၤ. ဖဲန့ၣ်ယွၤစံးဘၣ်ကဒီးအီၤလၢ မၤတိလၢနတမၤဘၣ်လၢနစုအံၤ နလီၢ်ကီထဲန့ၣ်ညါအသိးန့ၣ် ဝ့ၢ်နံၤနဝ့ဖိ, ဝ့ၢ်နံၤနဝ့အပူၤ ဖိသၣ်အိၣ်လၢအကလီၢ်အကလးဘျဲၣ်န့ၣ် ယတလီၢ်ကီဘၣ်ဧါ. ဖိသၣ်အိၣ်လၢအကလီၢ်အကလးဘျဲၣ်န့ၣ် ယတလီၢ်ကီဘၣ်ဧါ. အဃိန့ၣ်ဒီး တၢ်ကတိၤအံၤ ပာ်ဖျါထီၣ်က့ၤဝဲဒၣ်ယွၤအတၢ်အဲၣ်, ယွၤအတၢ်ကဟုကယာ်, ယွၤအတၢ်သးကညီၤလၢပဝဲပှၤဟီၣ်ခိၣ်ဖိခဲလၢာ်အဂီၢ်န့ၣ်လီၤ. အဃိန့ၣ်ဒီးလီၢ်ခံကတၢၢ်န့ၣ် ယွၤသိၣ်လိက့ၤဝဲဒၣ် ဝံယိၤနါလၢ တၢ်ဂ့ၢ်လွံၢ်ဘီ, တၢ်ဂ့ၢ်ဖိလွံၢ်မံၤ, ပမ့ၢ်ကွၢ်န့ၣ် အိၣ်ဝဲဒၣ်လွံၢ်ဘျီစ့ၢ်ကီးန့ၣ်လီၤ. ပမ့ၢ်ကွၢ် ဖဲ လံာ်ယိၤနါ ဆၢဒိၣ် 1 ဆၢဖိ 17 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤသိၣ်လိဝဲဒၣ် ဝံယိၤနါလၢ ညၣ်ဖးဒိၣ်, ညၣ်ဖးဒိၣ်တဘ့ၣ်လီၤ. မ့မ့ၢ်တၢ်ခံဘျီတဘျီန့ၣ် ကစၢ်ယွၤသိၣ်လိအီၤဖဲလံာ်ယိၤနါ ဆၢဒိၣ် 4 အဆၢဖိ 6 န့ၣ် ပကထံၣ်ဘၣ်ဝဲဒၣ်လၢ မၤတိထံၣ်န့ၣ်လီၤ. မၤတိတထံၣ်န့ၣ်လီၤ. ဒီးသၢဘျီတဘျီန့ၣ် ကစၢ်ယွၤသိၣ်လိအီၤဖဲ ပမ့ၢ်ကွၢ်ဖဲလံာ်ယိၤနါ ဆၢဒိၣ် 4 ဆၢဖိ 7 န့ၣ် ပကထံၣ်ဘၣ်ဝဲဒၣ် လၢတၢ်ဖိဃၢ်န့ၣ်လီၤ. ဒီးလွံၢ်ဘျီတဘျီ ကစၢ်ယွၤသိၣ်လိအီၤန့ၣ် ဖျါဖဲလံာ်ယိၤနါ ဆၢဒိၣ် 4 ဆၢဖိ 8 န့ၣ် ပကထံၣ်ဘၣ်ဝဲဒၣ်လၢကလံၤမုၢ်န့ၣ်လီၤ. အဃိန့ၣ်ဒီး ပမၤလိသကိး လံာ်ယိၤနါ, လံာ်ယိၤနါတဘ့ၣ်အံၤ ဝံယိၤနါအတၢ်ဂ့ၢ်ဖိ တၢ်ဂ့ၢ်တခါအံၤအဖီခိၣ်န့ၣ် ပဒိးန့ၢ်ဘၣ်တၢ်မၤလိခံမံၤ, ပဒိးန့ၢ်ဘၣ်တၢ်မၤလိခံမံၤန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် ဖဲယွၤကိးထီၣ်ပှၤအဆၢကတီၢ်န့ၣ် ပကဒိကနၣ်အီၤ, ပကတူၢ်လိာ်အီၤ, ဒီးမၤဒ်ယွၤအတၢ်သုးတၢ်ကျဲၤအသိး ပကမၤအဂ့ၤကတၢၢ်, ပကမၤအဂ့ၤကတၢၢ်န့ၣ်လီၤ. ဒီးတၢ်ခံမံၤတမံၤလၢပဒိးန့ၢ်ဘၣ်အီၤန့ၣ်မ့ၢ်ဝဲဒၣ် ဒ်ယွၤနဲၣ်ပှၤအသိး ပကမၤ, ဒ်ယွၤနဲၣ်ပှၤအသိး ပကလဲၤ, အဒိၣ်ကတၢၢ်န့ၣ် ဒ်ယွၤကလုၢ်ကထါနဲၣ်ပှၤအသိး ပကမူထွဲမၤထွဲ ဒ်တၢ်ဘၣ်ယွၤအသးလံ မ့ၢ်တၢ် ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကတိၤတၢ်ဒီးပှၤလၢမုၢ်ဂီၤဒီးနၣ်ရံၣ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးမၤကတၢၢ်က့ၤ တၢ်ကစီၣ်တမံၤလၢ လံာ်စီဆှံတတီၤ ဖျါဖဲခံကွဲးနီၣ်တၢ်အဆၢဒိၣ် 27 အဆၢဖိ 11, ခံကွဲးနီၣ်တၢ်အဆၢဒိၣ် 27 အဆၢဖိ 11 န့ၣ်လီၤ. ယွၤဃုထၢသု ဒ်သိးသုကဆၢထၢၣ်လၢအမဲာ်ညါ လၢသုကမၤအတၢ်, ဒီးဒ်သိးသုကမၤအတၢ်အခ့အပှၤအတၢ်, ဒီးဆိးကဲတၢ်နၢမူလီၤ. ယွၤဃုထၢသု ဒ်သိးသုကဆၢထၢၣ်လၢအမဲာ်ညါ, ဒီးသုကမၤအတၢ်, ဒီးဒ်သိးသုကမၤတၢ်ခ့ပှၤအတၢ်, ဒီးဆိးကဲတၢ်နၢမူလီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.